OK နီၤ တမူတကိးသ့ၣ်နီၤ, ပှ့ၤန့ၢ်ဘံၣ်ထူနၤယၤဝံၤလံ, အီၤဒီးပဟဲက့ၤလံနီၤ နဲဖဲဒံး ပပှ့ၤန့ၢ်အီၤဝံၤလံနီၤ, အီၤဒီးက့ၤလၢဘၣ်လဲၤဆှၢဂၤလၢဒၢးမးနီၤ. အဝဲ စီၤဒဲခွါဧၢဒံး, တၢ်မ့ၢ်ဒိၣ်ဒီး ကလီၤနံၤဒံးဧါ, ခဲဘံၣ်ထူအပှၢ်ဟံးတဲဝဲ, တၢ်လဲၤပှ့ၤဝဲဒၣ်မနုၤလဲၣ်, တၢ်လဲၤပှ့ၤ ထီၣ်ဆါမး, ဖ့ဖ့ဖ့, ယကလဲၤဟံးထီၣ်ဆါဝဲဒီး, ယကမ့ၢ်က့ၤတုၤစလါဝဲဒီး ယကလဲၤဆှၢဂၤလၢဒၢးမး မ့မ့ၢ်ဧါ, ကွၢ်လံဒီး တၢ်ဒၣ်အိၣ်ဖးန့ၢ်ဒံးဧါ ဘံၣ်ထူ, ဘံၣ်ထူဖးန့ၢ်, ညါမ့ၢ်ယဲန့ၣ် နကမံကွၢ်ဒံးဧါ, ဒီးနကွၢ်က့ၤမနုၤလဲၣ်, မါဖၠူ, မါဖၠူန့ၣ် အိၣ်ဖဲလဲၣ် မါဖၠူ, နပှ့ၤဝဲလူၤ, ယသးဒံး, စးထီၣ် တၢ်မ့ၢ်ဒိၣ်ဒီး မုၢ်တနံၤန့ၣ်ကသံန့ၣ်, စၢ်စၢ်လၢယအဲၣ်ဘၣ်နၤ, စၢ်ဘၣ်ဖိလံယစၢ်ဒိၣ်မး, န့ၢ်ပှၤဂၤ, မုၢ်တနံၤန့ၣ်ကသံန့ၣ်, တၢ်အိၣ်မူပသပှၢ်လီၤဒ်န့ၣ် ပှၤလၢပတၢ်ပှၤမ့ၢ်တက့ၢ်လၢမုၢ်ပဘၣ်နၤ, ပစၢ်န့ၣ် ယသူတၢ်မူၤတၢ်ဘှီးအါနီၤ ပစၢ်န့ၣ် ကကမနၤန့ၣ် ကကဃန့ၣ် တဲတဲကစီၤဖးဘုး တကကန့ၣ် တဲဝဲကစီၤဖးဘုးနၤနီၤ, အိၣ်မူအိၣ်လၢအဂ့ၤအဘၣ်နီၤ ခါဆူညါ မၤလၢယမၤမၤခုဒီး ယမၤမၤခု, တၢ်မ့ၢ်ဒိၣ်, ပှၤဘူးလီၤသးမ့ၢ်ဒိၣ်, မ့ၢ်ယဝဲလၢစတၢ်ကီၢ်ကၠဲ ခီထိခီဖံး, ခီထိခီဖံးဧါ, ဝံၤဒု, မၤသီယံာ်လီၤဒီး, အဝဲ, မၤလၢ တၢ်ဒီးမ့ၢ်တၢ်ဘိ, အဝဲမ့ၢ်သူအီၤတသ့, လၢမ့ၢ်စ့ၢ်ကီးသုကထၢသုတထီၣ်ဘၣ်, ထီၣ်ဘၣ်ထီၣ်ဘၣ်, ထီၣ်ဘၣ်ထီၣ်ဘၣ်, တၢ်ဖိမၤထီၣ်တထီၣ်တၢ်လၢကီၢ်, မၤတစ့ပတၢ်လၢပပၢ်, နလၢပှၤအဂၤ, ဒီးနဲနကးမုာ်ဆ့ကၤဂီၤဘံလၢ်, ယကးနၤဆ့ကၤနကးတမုာ်, ဘၣ်လီၤနကးတမုာ်, အဒိၣ်တလၢ, နီၢ်ဖးဒိၣ်ညါယံၤဒီး, နဝဲ, ကဲဝဲကလဲၤမလဲၣ်မ့ၢ်, လဲၤထံၣ်လဲၤဘီ နကလဲၤမၤမနုၤလဲၣ်, လဲၤဟံးထီၣ်ဆါဒီး, ဖ့ဖ့, နကနၣ်, မ့ၢ်ယၤ, ကဲတဲဝဲညီလၢ, အဝဲလၢတၢ်အိၣ်မူပူၤ, I love you ကိးဂၤဒဲး, I love you ကိးဂၤဒဲး, မ်ကစၢ်ယွၤစံးဘျုးနၤဒီးယၤတက့ၢ်, အၤမ့ၣ်.